သကိးထါသီတယုၢ်န့ၣ်, ထါအသီန့ၣ် 308, ထါအသီန့ၣ် 308, ယတၢ်မုၢ်လၢ်အခီၣ်ထံးအံၤ မ့ၢ်ပှၤအတီအသွံ, တၢ်ဂုၤတၢ်ဂၤယနာ်တဘူၣ် ထဲယသန့ၤထီၣ်လၢယ့ၣ်ၡူး, ယ့ၣ်ၡူးမ့ၢ်လၢတၢ်လၢယဂီၢ်, တၢ်ဂၤထဲမဲာ်ကမူန့ၣ်လီၤ, တၢ်ဂၤထဲမဲာ်ကမူန့ၣ်လီၤ. အဆိကတၢၢ်ဒီးအတၢ်စံးပာ်ဖဲထံလုၢ်ဘၢမၤမုာ်ယသး, တၢ်ဝးတရံးမ့ၢ်လီၤပှီၢ်လၢ မၤစၢၤယၤဒ်သ့ဝဲဒၣ်သၢ, အိၣ်ဝဲဒၣ်သၢဆၢ, ထါသီန့ၣ် 308, ပမ့ၢ်ထံၣ်ပဝံသးစူၤကဲစၢ်သးဝံသကိးဘၣ်ဆၢဒီး တနွံညါအံၤန့ၣ် ယအိၣ်ဒီးယဆိကမိၣ်လီၤ. ပအိၣ်လၢဟီၣ်ခိၣ်ချၢအံၤ ပအိၣ်ဒီးမူဒါတၢ်ဖံးတၢ်မၤအါမး, ပအိၣ်ဒီးပတၢ်လိၣ်ဘၣ်သ့ၣ်တဖၣ်အါမး, အဃိဒီးတဘျီဘျီပအိၣ်ဒီးပတၢ်မုၢ်လၢ်, မုၢ်လၢ်လၢကမၤတၢ်ဒ်အံၤဒ်နုၤ, ဒီးမုၢ်တနံၤတုၤလၢပမၤတၢ် ပတၢ်မုၢ်လၢ်မ့ၢ်တလၢပှဲၤထီၣ်ဘၣ်န့ၣ် ပသးဟးဂီၤသ့, ပသးဘၣ်တံာ်တာ်သ့, ပသူၣ်အံၣ်သးဆံးသ့, အဃိဒီးတနံၤအံၤန့ၣ် အဲၣ်ဒိးဒုးဆူၣ်ထီၣ်က့ၤယွၤအဖိမုၣ်သ့ၣ်တဖၣ်, ဝဲဒၣ်စံယိၣ် တၢ်အိၣ်ဖှိၣ်လၢပဟဲမၤသကိးတၢ်လၢကီၢ်အမဲရကၤ, အဝဲ ပတၢ်ဂ့ၢ်မိၢ်ပှၢ်လၢတနံၤညါန့ၣ်မ့ၢ်ဝဲဒၣ် ယ့ၣ်ၡူးခရံာ်မ့ၢ်ပတၢ်မုၢ်လၢ်လီၤ. Jesus Christ our hope. ပှၤလၢပကပာ်တၢ်မုၢ်လၢ်လၢအပူၤသ့န့ၣ် မ့ၢ်ဒၣ်ထဲပကစၢ်ယ့ၣ်ၡူးခရံာ်တဂၤန့ၣ်လီၤ. I am the way, the truth, and the life. No man come up to the Father except through Jesus Christ. အဃိဒီး လံာ် 1 ပ့းတရူး ဆၢဒိၣ် 5 ဆၢဖိ 10 တဲဝဲဒၣ်ဒ်အံၤလီၤ. သုဒိးတၢ်ကစီၣ်ဝံၤဒီး ကယဲၢ်တၢ်ဘျုးတၢ်ဖှိၣ်ခဲလၢာ်အကစၢ်လၢအကိးန့ၢ်သုဆူအလၤကပီၤအထူအယိာ် လၢယ့ၣ်ၡူးခရံာ်အပူၤန့ၣ်, အကစၢ်ဒၣ်ဝဲကမၤလၢထီၣ်ပှဲၤထီၣ်, ဂၢၢ်ထီၣ်ကျၢၤထီၣ်, ဆူၣ်ထီၣ်ချ့ထီၣ်သု, ဒီးသူၣ်ထီၣ်သုခၢၣ်သနၢၣ်န့ၣ်လီၤ. တၢ်အိၣ်ဖှိၣ်နာ်က့ တသူၣ်ထီၣ်တညီဘၣ်. ဒၣ်ဝဲအံၤ ပအိၣ်နာ်က့အဂၤပှဲၤပှဲၤအံၤန့ၣ် ပဟဲလၢ ဟံၣ်ဖိဃီဖိတဒ်သိးဘၣ်. ဟံၣ်ဖိဃီဖိတနီၤနီၤန့ၣ် စဲးစးယံာ်ဂ့ၤမး, တနီၤနီၤန့ၣ် စ့တဲတၢ်တမုာ်ဘၣ် သူၣ်ဂ့ၤသးပှၢ်, တနီၤနီၤန့ၣ် တဲတၢ်အါတလၢဘၣ်ကဒါတဘၣ်ဘၣ်နၢ်ဘၣ်. အဃိဒီး ပသူၣ်ထီၣ်သကိးပတၢ်အိၣ်ဖှိၣ်အံၤန့ၣ် တမ့ၢ်လၢပမိၢ်ပပၢ်ဟဲသူၣ်လီၤန့ၢ်ဘၣ်. တမ့ၢ်ထဲပစိၤပဆၢကတီၢ်ဘၣ်. သရၣ်ဖးဒိၣ်စီၤပီလူးကွဲးဒၣ်တဲဝဲဒၣ်, သုဒိးတၢ်ကစီၣ်ဝံၤဒီး ကယဲၢ်တၢ်ဘျုးတၢ်ဖှိၣ်ခဲလၢာ်လၢကစၢ်လၢအကိးန့ၢ်သုဆူ အလၤကပီၤထူအယိာ်လၢယ့ၣ်ၡူးခရံာ်အပူၤန့ၣ်, အကစၢ်ဒၣ်ဝဲ ကမၤလၢထီၣ်ပှဲၤထီၣ် ကမၤဂၢၢ်ထီၣ်ကျၢၤထီၣ်, ဆူၣ်ထီၣ်ချ့ထီၣ်. လံာ်စီဆှံဖိတဆၢအံၤ ပမ့ၢ်ကနၣ်အီၤန့ၣ် မုာ်ဒိၣ်မး, ဒီးသူၣ်ထီၣ်သုခၢၣ်သနၢၣ်န့ၣ်လီၤ. ခီပညီန့ၣ် မ့ၢ်ဘၣ်ကွၢ်ဆၢၣ်မဲာ်ကလံၤမုၢ်လီၤဘီဒ်လဲၣ်ဒ်လဲၣ်ဘၣ်ဆၣ်, တၢ်အိၣ်ဖှိၣ်ဝဲအံၤန့ၣ် တဆံးလီၤတစှၤလီၤ တဟူးတဝးဝဲဘၣ်. မ့ၢ်လၢကစၢ်ယ့ၣ်ၡူးခရံာ်ဒုးဆူၣ်ဒိးချ့ထီၣ်ပှၤ, ဒုးခၢၣ်သနၢၣ်ထီၣ်ပှၤအဃိန့ၣ်လီၤ. မ့မ့ၢ်လၢပဂံၢ်ပဘါပမၤတသ့ဘၣ်. အဃိဒီးသရၣ်ဖးဒိၣ် Victor Hugo တဲဝဲဒၣ်, လံာ်မဲာ်ဖျါလၢကစၢ်ယွၤကွဲးလီၤလၢပှၤကညီကိးဂၤဒဲးအမဲာ်တူၢ်ခိၣ်လိၤန့ၣ်မ့ၢ်ဝဲဒၣ် တၢ်မုၢ်လၢ်လီၤ. ဝဲဒၣ်ကိးဂၤဒဲးန့ၣ် ကစၢ်ယွၤဃုထၢပှၤ, ပတၢ်မုၢ်လၢ်ဒၣ်ဝဲစုာ်စုာ်လီၤ. ပှၤကွဲးဒၣ်တဲကဒီးဝဲ ပှၤတဂၤလၢ်လၢ်လၢတအိၣ်ဒီးတၢ်မုၢ်လၢ်န့ၣ် အိၣ်မူဒၣ်ကယၢၤအတၢ်အိၣ်မူန့ၣ် အဘျုးတအိၣ်ဘၣ်. မ့ၢ်လၢတဒုးသူသးဘၣ်အဃိလီၤ. အဃိဒီး next one ပကဘၣ်မုၢ်လၢ်တၢ်မနုၤသ့ၣ်တဖၣ်လဲၣ်, တၢ်သံကွၢ်အိၣ်ထီၣ်လံ. တနံၤညါပသ့ၣ်ညါလံမး Jesus Christ our hope. ဖဲန့ၣ်တၢ်သံကွၢ်အိၣ်ထီၣ် ပကဘၣ်မုၢ်လၢ်တၢ်မနုၤသ့ၣ်တဖၣ်လဲၣ်, ဒီးပကဘၣ်ပာ်ပတၢ်မုၢ်လၢ်လၢတၢ်မနုၤအပူၤလဲၣ်, ဒီးပကဘၣ်ပာ်ပတၢ်မုၢ်လၢ်လၢမတၤတဂၤအိၣ်လဲၣ်. မုၢ်လၢ်လၢထိဖးဘီကပီၤဧါ, မုၢ်လၢ်လၢမံၤအမံၤမး, အဃိဒီး ပကမုၢ်လၢ်တၢ် ဖဲအံၤန့ၣ် what do we hope? What can we hope for? In who do we hope? ပတၢ်မုၢ်လၢ်အခၢၣ်သနၢၣ်န့ၣ် ပမုၢ်လၢ်တၢ်လၢမတၤတဂၤအိၣ်လဲၣ်. လံာ်တ့တူး အဆၢဒိၣ် 2 အဆၢဖိ 13 တဲဘၣ်ပှၤဒ်အံၤ, ဒီးလၢပဘၣ်ကွၢ်လၢ်တၢ်မုၢ်လၢ်လၢ ဘၣ်တၢ်ဆိၣ်ဂ့ၤ, ဒီးတၢ်ဒိၣ်ယွၤ, ဒီးတၢ်အုၣ်က့ၤခီၣ်က့ၤပှၤ, ကစၢ်ယ့ၣ်ၡူးခရံာ်အလၤကပီၤအတၢ်အိၣ်ဖျါန့ၣ်လီၤ. Only Jesus. တၢ်သးဝံၣ်တဲဝဲဒၣ် one way, Jesus. အဃိဒီးထဲဒၣ်ယ့ၣ်ၡူးလီၤ. ကစၢ်ယ့ၣ်ၡူးခရံာ်မ့ၢ်တအိၣ်လၢပသးပူၤဘၣ်န့ၣ် ပတၢ်မုၢ်လၢ်တအိၣ်ဘၣ်. သရၣ်ဖးဒိၣ်စီၤပီလူးအတၢ်ကွဲးဆူတၢ်အိၣ်ဖှိၣ်မ့ၢ်ဂ့ၤ, ပှၤတဂၤဘၣ်တဂၤမ့ၢ်ဂ့ၤန့ၣ် ကွဲးဒၣ်တဲဝဲဒၣ်, ယ့ၣ်ၡူးခရံာ်ပတၢ်မုၢ်လၢ် ဒ်ပစံးတၢ်အသိး ယ့ၣ်ၡူးခရံာ်မ့ၢ်ပှၤလၢ ပဘၣ်မုၢ်လၢ်တၢ်လၢအီၤန့ၣ်လီၤ. ပဝဲဒၣ်တဲဝဲဒၣ်တၢ်အိၣ်ဖှိၣ်လၢပျၢၤအပူၤ, ancient time, ယ့ၣ်ၡူးခရံာ်ပတၢ်မုၢ်လၢ်အံၤ မ့ၢ်ယ့ၣ်ၡူးခရံာ်အမံၤလၤသးကပီၤ လုၢ်ဒိၣ်ပှ့ၤဒိၣ်အကျါတခါ, ဒီးကြၢးမ့ၢ်စ့ၢ်ကီးတၢ်တမံၤဃီလၢမုၢ်မဆါတနံၤညါအံၤ တၢ်အိၣ်ဖှိၣ်အပူၤစ့ၢ်ကီးလီၤ. တနံၤညါန့ၣ် ပကမၤလိသကိးတၢ်လီၢ်ဖးသၢထံၣ်လီၤ. တၢ်လီၢ်ဖးသၢတထံၣ်န့ၣ် ပကထံၣ်ဘၣ် တၢ်မုၢ်လၢ်ကဂ့ၤထီၣ်သီဝဲလၢခရံာ်အပူၤ. ဖဲန့ၣ် ပမ့ၢ်ပာ်ကစၢ်ယ့ၣ်ၡူးခရံာ်လၢ Jesus Christ is our hope, ပကဒိးန့ၢ်ဘၣ် ပကတဲဘၣ် ယိယိဖိန့ၣ် တၢ်အိၣ်မူအသီ, new life. Next page, please. New life. အဝဲန့ၣ်န့ၣ် ပတၢ်အိၣ်မူပူၤ ပမ့ၢ်အိၣ်ဒီးတၢ်မုၢ်လၢ်လၢကစၢ်ယ့ၣ်ၡူးခရံာ်ပူၤန့ၣ် ပတဖျါလီၤလံၤနီတဘျီဘၣ်. စ့ကူစ့ကၤမ့ၢ်လီၤလံၤန့ၣ်မးလီၤ ပှၤတဂ့ၤလီၤ. အဃိဒီး ပဘၣ်မုၢ်လၢ်တၢ်လၢကစၢ်ယ့ၣ်ၡူးခရံာ်ပူၤတဘီယူၢ်ဃီလီၤ. တၢ်အိၣ်ဖှိၣ်ဖိ ခရံာ်ဖိလံၤပျဲၢ်ဖိကိးဂၤဒဲးလီၤ. ပမ့ၢ်တမုၢ်လၢ်တၢ်လၢကစၢ်ယ့ၣ်ၡူးခရံာ်ပူၤဘၣ်န့ၣ် တဘျီတခီၣ်ပတဖျါသီဘၣ်, ပတဖျါလီၤအဲၣ်ဘၣ်, ပတဒိးန့ၢ်ဘၣ်သူၣ်သီသးသီဘၣ်. လံာ်တံတူး 2:11 တုၤလၢ 12 န့ၣ် တဲဝဲဒၣ်, ဒီးစီၤပီလူးစံးဝဲဒၣ်, ယွၤအဘျုးအဖှိၣ်ဘၣ်က့ၤပှၤခီဖျိခရံာ်ဒီး သိၣ်က့ၤသီက့ၤပှၤလၢ ပဘၣ်ညိကွံာ်တၢ်တယူးတယီၣ်ယွၤ. တဘျီတခီၣ်ပမ့ၢ်အိၣ်ဒီးသးလၢပာ်ထီၣ်ထီသး သူၣ်က့ၣ်သးကူ, သးလၢတယူးတယီၣ်ယွၤသ့ၣ်တဖၣ်န့ၣ် ဘၣ်မနုၤလဲၣ်, ပဘၣ်ညိကွံာ်အီၤ, no more, ညိကွံာ်အီၤ, တၢ်သးကွံဘၣ်ဃးဒီးဟီၣ်ခိၣ်, ဟီၣ်ခိၣ်န့ၣ်ပသးလီဝဲတၢ်လၢ အိၣ်တနံၤဂီၢ်တနံၤဂီၢ်, ဘၣ်ဆၣ်ဒီးပမ့ၢ်ဖးလၢ ပမ့ၢ်ကွၢ်ဃိထံလံာ်ခီပညီန့ၣ် ပတသုသးလီဟီၣ်ခိၣ်အတၢ်သူၣ်လီသးကွံလုၢ်ကိၢ်လုၢ်ကပၤန့ၣ် ဒီးပဘၣ်အိၣ်ဆိးအိၣ်ဒီးတၢ်ပာ်သးသပှၢ်ပှၢ်, ပတၢ်အိၣ်မူတနံၤဘၣ်တနံၤန့ၣ် ပဘၣ်ပာ်သးသပှၢ်ပှၢ်, တၢ်သူၣ်တီသးလိၤ, တၢ်ယူးယီၣ်ယွၤလီၤ. ပှၤတဂၤလၢအမုၢ်လၢ်တၢ်လၢကစၢ်ယ့ၣ်ၡူးခရံာ်ပူၤန့ၣ် အအိၣ်ဒီးတၢ်သ့ၣ်တဖၣ်အံၤလီၤ. အအိၣ်ဒီးတၢ်ယူးယီၣ်ယွၤ, တၢ်သူၣ်တီသးလိၤ, ပာ်သးသပှၢ်ပှၢ်, တသူၣ်လီသးကွံဟီၣ်ခိၣ်တၢ်ထူးတၢ်တီၤလုၢ်ကိၢ်လုၢ်ကပၤဘၣ်, ဒီးညိကွံာ်ဝဲဒၣ်တၢ်တယူးတယီၣ်ဘၣ်သ့ၣ်တဖၣ်လီၤ. လၢကီၢ်လီၤဝါတဲဝဲဒၣ် by the grace of God, for the grace of God has appeared that offers salvation to all people. ပှၤတဂၤဂၤလၢမ့ၢ်အိၣ်လၢကစၢ်ယ့ၣ်ၡူးခရံာ်ပူၤန့ၣ် တၢ်အုၣ်က့ၤခီၣ်က့ၤလုၢ်ထီၣ်အသးလၢပှၤခဲလၢာ်အဂီၢ်လီၤ. ပတဲယိယိအဖိဒ်န့ၣ်, အဃိဒီး ဒ်န့ၣ်အသိး 2 ကရံၣ်သူး 5:17, ဖဲပှၤမ့ၢ်ဘျၢထံတဂၤဂၤ ပဒိးန့ၢ်လံာ်စီဆှံဖိတစၢအံၤ, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ပကဟ့ၣ်ဂံၢ်ဟ့ၣ်ဘါလိာ်သးဖဲအံၤန့ၣ် ဘၣ်ဃးဒီးလံာ်စီဆှံအပူၤပာ်လၢအနီၢ်ခိကတၢၢ်, လံာ်စီဆှံတဲဘၣ်ပှၤအမံၤလၢစီၤစးဃဲလီၤ. ဖဲလံာ်လူၤကၣ်အဆၢဒိၣ် 19 အဆၢဖိ 8, ပကထံၣ်ဘၣ်လၢ လံာ်စီဆှံတဲဘၣ်ပှၤ စီၤၡၤဃဲဘၣ်တၢ်သးဟ့အီၤဒိၣ်မး, ဒီးပာ်အီၤဒ်ပှၤဃ့သွဲလၢအတၢ်ဒဲးဘးအါမး. အဝဲမ့ၢ်ပှၤတဂၤလၢလီၤသးဘၣ်အီၤလၢဝ့ၢ်ယရံၣ်ဃိၤဖိအဂီၢ်တၢ်ကယၢၤ, ခီပညီန့ၣ်န့ၣ် ပကတဲမးလၢပဒိၣ် governor, ပမ့ၢ်အိၣ်လၢပထံပကီၢ်န့ၣ် အါတက့ၢ်ပှၤတဲဆါ ပှၤကတိၤဆါပဒိၣ်သ့ၣ်တဖၣ်, ပှၤကတိၤဆါပှၤခိၣ်ပှၤနၢ်သ့ၣ်တဖၣ် ပကတဲန့ၣ်လီၤ. ဘၣ်မနုၤအဃိလဲၣ် ပှၤသ့ၣ်တဖၣ်န့ၣ် ပှၤစီၤၡၤဃဲန့ၣ် အဝဲမ့ၢ်ပှၤတဂၤလၢအထၢတၢ်ခိတၢ်သွဲ, လူၤထၢတၢ်ခိတၢ်သွဲအဃိဒီး ပှၤတကဲအီၤဘၣ်, ပကတဲဒ်န့ၣ်. ဘၣ်ဆၣ်ဒီးအတၢ်အိၣ်မူန့ၣ် တုၤမ့ၢ်အထံၣ်လိာ်သးဒီးယ့ၣ်ၡူးန့ၣ် အဝဲအၢၣ်လီၤအတၢ်ကမၣ် ရ့ဒီးယ့ၣ်ၡူး, အဝဲအတၢ်အိၣ်မူလဲလိာ်အသးဒီးကဲထီၣ်က့ၤပှၤအဂ့ၤ, ပှၤအသီလၢအလုၢ်ဒိၣ်ပှ့ၤဒိၣ်လီၤ. လူၤကၣ် 12 ဆၢဖိ 8 ပမ့ၢ်ဖးန့ၣ် ပကထံၣ်ဘၣ်. ဒီးစီၤၡၤဃဲဆၢထၢၣ်ဒီးစံးဘၣ်ကစၢ်န့ၣ်, ကွၢ်ကွၢ်, ကစၢ်ဧၢ, ယစုလီၢ်ခီၣ်ခိၣ်ခံပူၤန့ၣ် ယဟ့ၣ်လီၤလၢပှၤဖှီၣ်ဖိယာ်ဖိတပူၤလီၤ. အဝဲမ့ၢ်ထၢတၢ်ခိတၢ်သွဲဒၣ်ကယၢၤ အတၢ်မၤဂ့ၤအိၣ်ဘၣ်လီၤ. အဝဲဟ့ၣ်လီၤက့ၤပှၤဖှီၣ်ဖိယာ်ဖိတပူၤလီၤ. ဒီးတဲကဒီးဝဲ, ယမ့ၢ်အီၣ်ကဘျံးအီၣ်ကဘျၣ်ပှၤဂၤအတၢ်တမံၤမံၤဒီး, ယဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်စးလီၤ. အဃိဒီး ပဝဲဒၣ်တဖၣ်စုာ်စုာ် ဒီပုၢ်ဝဲၢ်ထီဘိခဲလၢာ်, ပမ့ၢ်ပှၤတၢ်ဒဲးဘးဖိ, ခရံာ်မ့ၢ်ပတၢ်မုၢ်လၢ်အလၢပှဲၤလၢပတၢ်အိၣ်မူကဂ့ၤထီၣ်ဝဲအဂီၢ်လီၤ. New life, ပမ့ၢ်အိၣ်မုၢ်လၢ်တၢ်လၢကစၢ်ယ့ၣ်ၡူးခရံာ်အပူၤဒီး ပကဒိးန့ၢ်ဘၣ် သူၣ်သီသးသီလီၤ. Next page, please. တၢ်မၤလိခံ, တၢ်နီၤဖးခံဂၤ, တၢ်မၤလိဘၣ်နီၤ. ပကထံၣ်ဘၣ်တၢ်မုၢ်လၢ်လၢပကမၤနၢၤ ပတၢ်ကွၢ်ဆၢၣ်မဲာ်တဖၣ်လီၤ. Successful life. ပတၢ်အိၣ်မူပူၤန့ၣ် ပရှုံးအိၣ် ပဟးဂီၤသကိးပှၤထိဧါ, ယဘၣ်စံၣ်လူၤသးသး, ပှၤထိဖိသနာ်က့ အရှုံးတဘျီဘျီ အနၢၤတဘျီဘျီ. ဘၣ်ဆၣ်ဒီးလၢပသးသမူအတၢ်လဲၤအပူၤအံၤန့ၣ် ပအဲၣ်ဒိးလၢပတၢ်အိၣ်မူန့ၣ် ပအိၣ်ဒီးတၢ်မၤနၢၤ ပကထံၣ်ဘၣ်တၢ်မုၢ်လၢ်လၢပကမၤနၢၤပတၢ်ကွၢ်ဆၢၣ်မဲာ်တဖၣ်လီၤ. ပမ့ၢ်အိၣ်ဒီးတၢ်မုၢ်လၢ်လၢခရံာ်, လံာ်စီဆှံတဲဘၣ်ပှၤဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်, ဒီးခရံာ်အတၢ်အိၣ်ဖှိၣ်အိၣ်သူၣ်လီၤအသးလၢဟီၣ်ခိၣ်အံၤန့ၣ်, မ့ၢ်ဖဲဆၢကတီၢ်လီၤပျံၤလီၤဖုးဒီးတၢ်ဘံၣ်တၢ်ဘၢတအိၣ်ဝဲအခါန့ၣ်လီၤ. ခီပညီန့ၣ် ပအိၣ်လၢဟံၣ်တဖျၢၣ်န့ၣ် ပအိၣ်ညီနုၢ်လၢအမဲရကၤန့ၣ် ပအိၣ်လၢဟံၣ်လၢဘၣ်တၢ်တ့အီၤလၢအိၣ်ဒီး petrol ဖိသ့ၣ်တဖၣ် ဒီးတုၤမ့ၢ်လၢပကမံန့ၣ် ပကးတံာ်ဝံၤ ပအိၣ်ဘံၣ်အိၣ်ဘၢဘၣ်မးနီၤ. ပမ့ၢ်က့ၤဆိကမိၣ်ကွၢ် ပအိၣ်လၢပထံလီၢ်ကီၢ်ပဟံၣ်သ့ၣ်တဖၣ်န့ၣ် no door, open, တၢ်ဘၣ်ဆၣ်ဒီးတၢ်အၢတၢ်သီတမၤနၤဘၣ်. ဖဲအံၤန့ၣ် ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝံၤလီၢ်ခံ တၢ်အိၣ်ဖှိၣ်သူၣ်လီၤအသးန့ၣ် မ့ၢ်တၢ်ဆၢကတီၢ်လၢတၢ်လီၤပျံၤလီၤဖုးဒီးတၢ်ဘံၣ်တၢ်ဘၢတအိၣ်ဝဲအခါလီၤ. ဘၣ်ဆၣ်ဒီး ရိမ့ၤအပှၤကွဲးတၢ်စံၣ်စိၤတဲစိၤ အမံၤဝဲဒၣ်လၢ Tacitus, Cornelius Tacitus မ့ၢ်ပှၤမံၤဟူသၣ်ဖျါလၢကွဲးတၢ်စံၣ်စိၤတဲစိၤဒီး သုမ့ၢ် Google သုကထံၣ်ဖဲန့ၣ် တဲဝဲဒၣ်ဒ်အံၤ, ခရံာ်အတၢ်အိၣ်ဖှိၣ်သူၣ်လီၤအသးလၢဟီၣ်ခိၣ်မ့ၢ်ဖဲဆၢကတီၢ်လၢအပှဲၤဒီး တၢ်တဘၣ်လီၢ်ဘၣ်စး ပှဲၤဒီးတၢ်ဒုးတၢ်ယၤအကတီၢ်, တၢ်အိၣ်မူလီၤရၢၢ်လီၤစၢၤလၢနီၢ်ခိနီၢ်သးအကတီၢ်, တၢ်ထီဒုၣ်ထီဒါဒိၣ်စိဝဲအကတီၢ်န့ၣ်လီၤ. Next, ပှၤကွဲးတၢ်အဂၤတမံၤ, အဂၤတဂၤလၢတပာ်ဖျါမံၤတဲစ့ၢ်ကီးဒၣ်လၢ ခရံာ်ဟဲအိၣ်ဖျဲၣ်ထီၣ်ဆၢကတီၢ်, မ့ၢ်ဆၢကတီၢ်ဖဲပှၤဟီၣ်ခိၣ်ဖိဘၣ်တူၢ်တၢ်, ခိၣ်နူာ်အတၢ်လီၤဘှံးလီၤတီၤအကတီၢ်, ဒီးမ့ၢ်ဆၢကတီၢ်ဖဲတၢ်အၢတၢ်သီဒိၣ်စိဝဲအကတီၢ်လီၤ. မ့ၢ်ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခရံာ်အတၢ်အိၣ်ဖှိၣ်တစံးလီၤစှၤလီၤဘၣ်. ရိမ့ၤဆၢဒိၣ် 8 ဆၢဖိ 1 တုၤလၢအကတၢၢ်န့ၣ် ပမ့ၢ်ဖးန့ၣ် မၤမုာ်ပသးဒိၣ်မး. ပှၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် အိၣ်ဒီးတၢ်မုၢ်လၢ်အလၢပှဲၤ, တၢ်နးတၢ်ဖှီၣ်လၢမူခိၣ်ဟီၣ်ခိၣ်ကမၤလီၤဖးပှၤဒီးခရံာ်တၢ်မၤလီၤဖးပှၤတန့ၢ်ဘၣ်, မၤလီၤဖးပှၤတသ့န့ၣ်တက့ၢ်ဘၣ်. အဝဲန့ၣ်န့ၣ် ခရံာ်အတၢ်အိၣ်ဖှိၣ်လၢ ပာ်တၢ်မုၢ်လၢ်လၢ ကစၢ်ယ့ၣ်ၡူးခရံာ်အပူၤန့ၣ်လီၤ. Next, ဖဲအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပတၢ်အိၣ်ဖှိၣ်ဖိ, ပှၤကွဲးတၢ်တဂၤန့ၣ် Melvin Hodge, Melvin L. Hodge မ့ၢ်သရၣ်လၢအသူၣ်ထီၣ်တၢ်အိၣ်ဖှိၣ်တဂၤလၢ North America, အါတက့ၢ်တၢ်အိၣ်ဖှိၣ်န့ၣ် ပမုၢ်လၢ်တၢ်လၢပကဒိးန့ၢ်ဘၣ် budget, ပကဒိးန့ၢ်ဘၣ် fund, ပကဒိးန့ၢ်ဘၣ်စ့ပှၤကီး ပမုၢ်လၢ်တၢ်မၤစၢၤသ့ၣ်တဖၣ်. Next လီၤ. အဃိဒီး ပသူၣ်ထီၣ်သကိးပတၢ်အိၣ်ဖှိၣ်အံၤန့ၣ် တၢ်အိၣ်ဖှိၣ်ဒီးမူဒါခံမံၤလီၤ. လၢမ့ၢ်ဝဲဒၣ် တၢ်မၤတၢ်သးခုကစီၣ်တၢ်မၤ, ဘၣ်ကိးဒၣ်လၢ mission ဒီးတၢ်မၤတၢ်က့ၣ်တၢ်ပှၤ တၢ်မၤ ministry. အဃိဒီးသရၣ်ဖးဒိၣ် Melvin တဲဝဲဒၣ်ဒ်အံၤ, တၢ်အိၣ်ဖှိၣ်မ့ၢ်ယွၤအခၢၣ်စးလၢဟီၣ်ခိၣ်, မ့ၢ်ပှၤတၢ်ပၢၢ်ဆၢလၢယွၤပာ်ဖျါထီၣ်အသးဆူဟီၣ်ခိၣ်န့ၣ်လီၤ. ပတၢ်အိၣ်ဖှိၣ်အံၤန့ၣ် ပမ့ၢ်ဝဲဒၣ် ယွၤအခၢၣ်စး လၢပကလီၣ်ဖျါထီၣ်ယွၤအလၤကပီၤ, ယွၤတအိၣ်ဒီးတၢ်အုၣ်က့ၤခီၣ်က့ၤအခၢၣ်စးလၢဟီၣ်ခိၣ်အံၤဘၣ်. The church itself is God's agent for evangelism. ပမ့ၢ်ဝဲဒၣ်ကစၢ်ယွၤအကလူးသ့ၣ်တဖၣ်လၢပကတဲတၢ်သးခုကစီၣ်, ပကမၤဘၣ်တၢ်သးခုကစီၣ်န့ၣ်လီၤ. အဃိဒီး ပတၢ်အိၣ်ဖှိၣ်အံၤန့ၣ် ပစ့မီၤဘူၣ်မ့ၢ်တအိၣ်လၢမံၤလၢဘၣ်ဆၣ်, ပသးစံလၢလိၣ်ဘၣ်. သရၣ်တဂၤအံၤန့ၣ် သူၣ်လီၤဘၣ်တၢ်အိၣ်ဖှိၣ်တဘျုးဖု, ဒီးကွဲးထီၣ်ဝဲဒၣ်တၢ်ကွဲးဖိသ့ၣ်တဖၣ်တဲဝဲဒၣ်, တၢ်လၢတၢ်အိၣ်ဖှိၣ်အံၤန့ၣ် ပတဘၣ်မုၢ်လၢ်တၢ်လၢပှၤလူၤပှၤဂၤအအိၣ်ဘၣ်. Able to support or maintain oneself without the help of others. ပကဆၢထၢၣ်သကိးဒ်ခရံာ်တၢ်အိၣ်ဖှိၣ်တဖု ပမ့ၢ်ဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်တၢ်ကီတၢ်ခဲဒ်လဲၣ်ဘၣ်ဆၣ်သနာ်က့ဒီး, ပကဂုာ်ကျဲးစၢးတုၤလၢ ပတိစၢၤမၤစၢၤလီၤပသးန့ၣ်, able to stand up or hold firm without support. ဒ်သိးပကအိၣ်ဆၢထၢၣ်ဂၢၢ်ကျၢၤကန့ၢ် လၢပှၤတဘၣ်မၤစၢၤပှၤန့ၣ်လီၤ. ခီဖျိန့ၣ် ပတၢ်အိၣ်မူပမ့ၢ်မုၢ်လၢ်တၢ်လၢ ပှၤဟီၣ်ခိၣ်ဖိအိၣ်မ့ၢ်ဂ့ၤ, ပမ့ၢ်ပှၤဒိၣ်ပှၤဂုၤပှၤဂၤအါန့ၢ်ကစၢ်ယွၤန့ၣ်, တဟဲစိာ်န့ၢ်ပတၢ်အိၣ်ဖှိၣ်တၢ်သူၣ်ထီၣ်သးထီဘၣ်. ဖဲအံၤန့ၣ် ပတၢ်အိၣ်ဖှိၣ်စံးတၢ်အီၤန့ၣ်, တၢ်အိၣ်ဖှိၣ်မ့ၢ်ပှၤနာ်က့ၤခရံာ် ဒ်သိးအက့ၤမ့ၢ်ကစၢ်ပာ်ဖှိၣ်အသး. ဖဲန့ၣ် ပဟဲကိးနွံဒၣ်လဲာ်တၢ်အိၣ်ဖှိၣ်ပပာ်ဖှိၣ်သး, ပကဘူၣ်သကိးဘါသကိးတၢ်, ပကမၤလိသကိးကစၢ်ယွၤကလုၢ်ကထါလံာ်စီဆှံ, ပကရ့လိာ်မုာ်လိာ်ဘၣ်ထွဲတိစၢၤမၤစၢၤလိာ်သး, ကဖံးကမၤ, ကဖံးသကိးမၤသကိးဖဲလီၤအိၣ် ကမၤတၢ်သးခုကစီၣ်, ဘၣ်ဖဲလံာ်မၤတၢ်အဆၢဒိၣ် 2 အဆၢဖိ 44 န့ၣ်လီၤ. အဝဲအံၤန့ၣ် ပကိးလီၤသးတၢ်အိၣ်ဖှိၣ်တဖုလၢ အအိၣ်ဒီးတၢ်မုၢ်လၢ်လၢ ပကစၢ်ယ့ၣ်ၡူးခရံာ်အပူၤလီၤ. ပကဲတၢ်အိၣ်ဖှိၣ်သရၣ်, ပကသးထီၣ်ပတၢ်အိၣ်ဖှိၣ်ဖိအသရၣ်, တမ့ၢ်ခရံာ်တၢ်အိၣ်ဖှိၣ်ဘၣ်. ဒ်န့ၣ်အသိး တၢ်အိၣ်ဖှိၣ်ဖိစ့ၢ်ကီး သူၣ်တမုာ်သးတမုာ်လၢသရၣ်ဖီခိၣ်အဂ့ၤဧါ တဂ့ၤဘၣ်. တမ့ၢ်ခရံာ်တၢ်အိၣ်ဖှိၣ်. ဖဲအံၤန့ၣ် ပကဘူၣ်သကိးဘါသကိးတၢ်, ပကမၤလိသကိးကစၢ်ကလုၢ်ကထါ, ပကရ့လိာ်မုာ်လိာ်တိစၢၤမၤစၢၤ, ပကဖံးသကိးမၤသကိးဒီး ဒ်သိးပကမၤဘၣ်တၢ်သးခုကစီၣ်တၢ်မၤန့ၣ်လီၤ. သၢ, တၢ်နီၤဖးသၢ, next page, တၢ်နီၤဖးသၢ, ပကထံၣ်ဘၣ်တၢ်မုၢ်လၢ်, ပမ့ၢ်အိၣ်ဒီးတၢ်မုၢ်လၢ်လၢကစၢ်ယ့ၣ်ၡူးခရံာ်အပူၤန့ၣ်, ပကထံၣ်ဘၣ်တၢ်မုၢ်လၢ်လၢပကမၤနၢၤတၢ်အိၣ်ဒီးစီၢ်နီၤခိၣ်အသီလီၤ. Table and blessing. ကိးနံၤဒဲး, ဂီၤမုၢ်ထူၣ်ဒီးဟါန့ၣ် လၢဖံန့ၣ် ပအိၣ်ဒီးစီၢ်နီၤခိၣ်တၢ်အီၣ်သ့ၣ်တဖၣ်, လံာ်ထါစံးထီၣ်ပတြၢၤ 23 ဆၢဖိ 5, နကတဲာ်ကတီၤစီၢ်နီၤခိၣ်လၢယဂီၢ်လၢယဒုၣ်တၢ်တဖၣ်အမဲာ်ညါလီၤ. နဖှူယခိၣ်လၢသိယလီခီတဖျၢၣ်ပှဲၤလုာ်ကွံာ်လီၤ. Table and blessing. စီၢ်နီၤခိၣ်ဒီးအတၢ်ဆိၣ်ဂ့ၤဆိၣ်ဝါတဖၣ်, ပမ့ၢ်ဖးဖဲလံာ် 2 ၡမူၤအ့လး အဆၢဒိၣ် 4 ဆၢဖိ 4 န့ၣ် ပကထံၣ်ဘၣ် စီၤပၤစီၤစီလူးအဖိခွါ စီၤယိၤနၤသၣ်အဖိခွါ, စီၤပၤစီၤစီလူးအလံၤခွါ, အိၣ်ဒီးစီၤစီလူးအဖိခွါ စီၤယိၤနၤသၣ်အိၣ်ဒီးအဖိခွါလၢအခီၣ်ဟးဂီၤတဂၤလီၤ. လၢစီၤစီလူးဒီးစီၤယိၤနၤသၣ်အကစီၣ်ဟဲလၢအံၣ်စရ့လးန့ၣ် အသးပှၢ် 5 နံၣ်, ဒီးပှၤကွၢ်ဖိသၣ်န့ၣ်ဟံးန့ၢ်အီၤ ဒီးဃ့ၢ်ဝဲ, ဒီးဃ့ၢ်ဝဲချ့ချ့အဖၢမုၢ်ဒီး တၢ်မၤအသးလၢအလီၤကွံာ်ဝဲ, ဒီးအခီၣ်ဟးဂီၤဝဲလီၤ. ဒီးအမံၤမ့ၢ်စီၤမဖံဘိၤၡ့လီၤ. မဖံဘိၤၡ့, အဝဲန့ၣ် မ့ၢ်ဒၣ်စီၤယိၤနၤသၣ်အဖိခွါ ဒီးမ့ၢ်ဝဲဒၣ် စီၤပၤစီၤစီလူးအလံၤခွါန့ၣ်လီၤ. ပမ့ၢ်ဖးကဒီးလၢ 2 ၡမူၤအ့လး အဆၢဒိၣ် 9 ဆၢဖိ 1 န့ၣ် ပကထံၣ်ဘၣ် လၢခံကတၢၢ်န့ၣ် ဖဲလံာ်စီဆှံတဲဘၣ်ပှၤ တၢ်ဒုးတၢ်ယၤ, ပှၤနၢ်ဟူလၢစီၤပၤစီၤစီလူးသံလံ, စီၤယိၤနၤသၣ်သံလံ, စီၤပၤစီၤစီလူးဒီးဖိခွါန့ၣ်သံလံန့ၣ် ပှၤကွၢ်ဖိသၣ်တဂၤအံၤန့ၣ် စိာ်ထီၣ်ဝဲဖိသၣ်တဂၤအံၤဒီးဃ့ၢ်ဝဲ, လံာ်စီဆှံတဲဘၣ်ပှၤ, အဖိသၣ်အံၤန့ၣ် ကဲထီၣ် accident ဒီး အဝဲလီၤဃံၤဘၣ်ဒိဒီးအခီၣ်ဟးဂီၤ, စးထီၣ်ဖဲန့ၣ်လံၤလံၤ, ကဲထီၣ် ပှၤခီၣ်ဟးဂီၤဖိတဂၤလီၤ. ဖဲတၢ်စိၤဆၢကတီၢ်ဝဲန့ၣ် တၢ်ဒုးဆူၣ်မး, ဖဲစီၤပၤစီၤဒၤဝံး မၤနၢၤက့ၤအဒုၣ်အဒါလၢအံၣ်စရ့လးပူၤခဲလၢာ်န့ၣ်, 2 ၡမူၤအ့လး အဆၢဒိၣ် 9 ဆၢဖိ 1 ပမ့ၢ်ဖး, ဒီးတဆၢယၤပကထံၣ်ဘၣ်က့ၤဖဲန့ၣ်, အဝဲတသးပ့ၤနီၣ်ဝဲဒၣ် table လၢကစၢ်ယွၤကတဲာ်ကတီၤလၢအဒုၣ်အဒါသ့ၣ်တဖၣ်အမဲာ်ညါဘၣ်. ပထံၣ်ဘၣ်လၢစီၤပၤစီၤဒၤဝံး, စီၤပၤစီၤစီလူးဃုမၤသံအီၤတဘျီဘျီ, ဆိကမိၣ် ပဆိကမိၣ်နီၤ, လံာ်စီဆှံပမ့ၢ်ဖးန့ၣ် ပဆိကမိၣ်ညီနုၢ်အဃိ, မ့မ့ၢ်နၤဒီးယၤန့ၣ်, ပှၤလၢအဃုပသးသမူဒ်တဂၤန့ၣ်, ပမ့ၢ်ချုးန့ၢ်ကဒါက့ၤအီၤမး လိၣ်ပာ်စၢၤဘၣ်ယၤဝဲနီၤ, ဟီၣ်ခိၣ်ဖိပဆိကမိၣ်ဒ်န့ၣ်, စီၤဒၤဝံးတဲဝဲ, ယွၤအပှၤဒိးဘျၢသးန့ၣ် ပတမၤဘၣ်တရီတပါဘၣ်, ပမၤဘူၣ်ဘၣ်. စီၤပၤစီၤဒၤဝံးမ့ၢ်ပှၤတဂၤလၢအသးဖးဂ့ၤညါ, မ့ၢ်တဲန့ၣ် ဒီးမ့ၢ်ပှၤတဂၤလၢအပာ်သးလဲၣ်လဲၣ်, မုၢ်တနံၤလၢအဝဲဆ့ၣ်နီၤဘၣ်လၢ လီၢ်ဆ့ၣ်နီၤအဖီခိၣ်လၢတၢ်မၤနၢၤဒုၣ်ဒါခဲလၢာ်အဖီခိၣ်န့ၣ် ပှၤလၢယကမၤပျုၤအီၤလၢစီၤပၤစီၤစီလူးဟံၣ်ဖိဃီဖိအိၣ်တဂၤဂၤ, တဲအိၣ်တဂၤ, လံၤခွါခီၣ်ဟးဂီၤ, bring him to my table, ဟဲစိာ်အီၤလၢယတၢ်အီၣ်တၢ်အီစီၤနီၢ်ခိ, ကတဲန့ၣ်လီၤ. ဒီးစီၤပၤစီၤဒၤဝံးမၤဘူၣ်အီၤဟ့ၣ်က့ၤအီၤလၢအဖုအတၢ်လီၢ်တၢ်ကျဲဟီၣ်ခိၣ်ကပံာ်သ့ၣ်တဖၣ်ဒီးစံးထွဲအီၤ, လီၤစိၤနကဘၣ်အိၣ်လၢယတၢ်အီၣ်စီၤနီၢ်ခိအဖီခိၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, တနံၤညါအံၤန့ၣ် နၤဒီးယၤ ဝဲစံးတၢ်အိၣ်ဖှိၣ်မး, table and blessing. Next one, next one please. Table and blessing. ကိၤလၤဝါ အတၢ်အိၣ်ဖှိၣ်တဖုဂ့ၤတဖုဂ့ၤ တၢ်အိၣ်ဖှိၣ်လၢအလဲၤထီၣ်လဲၤထီနီၤ, အဝဲသ့ၣ်အိၣ်ဝဲဒၣ်ဒီး fellowship table, တၢ်တူၢ်တံၤတူၢ်တမှံၤအစီၤနီၢ်ခိလီၤ. လံာ်လွံၢ်တဆံသၢတဲဘၣ်ပှၤဒ်အံၤ, တၢ်အဲၣ်ပုၢ်ဝဲၢ်န့ၣ် မ်အအိၣ်ဒၣ်တၢ်တက့ၢ်, တၢ်အဲၣ်ပှၤတမှံၤန့ၣ် သးပ့ၤနီၣ်အီၤတဂ့ၤ, တၢ်အဲၣ်ပှၤတမှံၤန့ၣ် သးပ့ၤနီၣ်အီၤတဂ့ၤ. အဃိဒီး ပကဟ့ၣ်ဂံၢ်ဘါလိာ်သကိးပသး, စးထီၣ်လၢ ဖးက့ၤလီၤတုၤလၢ the front door, မ့ၢ်ပဆၢဂ့ၤဆၢဝါ ပတံၤသကိးဘၣ်လၢပကိးပှၤကစီဒီဧါ. အဝဲအံၤန့ၣ် seven touches, တၢ်ထိးဘၣ်နွံထံၣ် လၢကမၤဂၢၢ်မၤကျၢၤတၢ်အိၣ်ဖှိၣ်ဖိသ့ၣ်တဖၣ် လၢတၢ်ထိးဘၣ်နွံထံၣ် လၢကထိးဘၣ်ပှၤတမှံၤသ့ၣ်တဖၣ်လၢအဲၣ်ဒိးနုာ်လီၤမၤသကိးလၢတၢ်အိၣ်ဖှိၣ်ဝဲအံၤအပူၤလီၤ. ပဘၣ်မၤန့ၣ် no table, no blessing. စီၤနီၢ်ခိဝဲပမ့ၢ်တဒါလီၤဘၣ်န့ၣ် ပတမၤန့ၢ်တၢ်ဆိၣ်ဂ့ၤဆိၣ်ဝါဘၣ်နၤ. အဃိဒီးမုၢ်နံၤမုၢ်သီလၢကဟဲန့ၣ် ပကမၤသကိးယၤ, ပဘၣ်မၤသကိး, ကွၢ်ကွၢ်ယၤဒီးမၢလီၤယၤ, ဖိသၣ်အီၤတဆံ, သးပှၢ်အီၤတဆံ, အဃိဒီး several churches. A church can implement a series of churches such as one, two, three, four, five, တၢ်န့ၣ် ဝါမးတအိၣ်ဘၣ်, အဃိဒီး front door greeting, front door greeter, လၢညါယဃုထၢထီၣ်မး, သးပှၢ်ထံဒိၣ်ဝါဒ့ၣ်, စၢဒ့မိၢ်ပၢ်ခံဂၤန့ၣ် ကၠိဖိလီၤမးန့ၣ်, ယထံၣ်ဟဲမၤတဆ့ကၤကိးတသီခံသီန့ၣ်လီၤ. လၢခံ ယတဲဒီးနဲၣ်ရွဲၣ်, နဲၣ်ရွဲၣ်နာ်က့မၤတဘျီလီၤပၢ်, ဒီးပတၢ်န့ၣ် no greeting table, အဲၣ်ဒိး သၢန့ၣ် connection, connection, တၢ်ဒုးဘျးစဲလိာ်ပသးတဂၤဘၣ်တဂၤ, လဲၤနဆ့ၣ်နီၤအိၣ်လၢ တၢ်လီၢ်ဆ့ၣ်နီၤမ့ၢ်ဧါ, ပှၤတမှံၤဟဲ, ယကတဲဘၣ်သုပှၤတမှံၤအိၣ်လၢတၢ်လီၢ်ခံဒီး မ့ၢ်ယဆိကမိၣ် သုတသ့ၣ်ညါမံၤဘၣ်, အဃိဒီးပကြၢးမၤဂ့ၤထီၣ် connection, ယဲၢ်ထံၣ်တထံၣ်ကနၤလံ praise and worship ဝံၤဒီး အါတက့ၢ် စးစဲလၢပှၤမၤန့ၢ်ပှၤကဟံးစုနဲၣ်ကျဲ, it's okay, အဝဲန့ၣ်နီၢ်နီၢ်န့ၣ် pastor welcome, a personal welcome from the pastor or another church leader is fine. ယမ့ၢ်တတဲဘၣ်ဆၣ်န့ၣ် တၢ်အိၣ်ဖှိၣ်သးပှၢ်တဲလၢယလီၢ်ခိၣ်ဒီး is fine, totally fine, ဂ့ၤဒိၣ်မးလီၤ. Table and blessing, ပမ့ၢ်အဲၣ်ဒိးလၢပတၢ်အိၣ်ဖှိၣ်ဘၣ်ဆိၣ်ဂ့ၤန့ၣ် တနံၣ်တဘျီ သရၣ်တမှံၤမ့ၢ်ဟဲန့ၣ် တူၢ်လိာ်အီၤ စးထီၣ်လၢ 2007 န့ၣ် ယစးထီၣ်တူၢ်လိာ်ပှၤတမှံၤသ့ၣ်တဖၣ်, ယတမၤဆိတၢ်အိၣ်ဖှိၣ်ဖိဘၣ်, ကွၢ်လိာ်, အဃိဒီး သုမ့ၢ်တတူၢ်လိာ်ပှၤတမှံၤဘၣ်, okay, သရၣ်ဟံၣ်မ့ၢ်တတီၢ်ဘၣ် it's okay, သရၣ်ဟဲဒ်ယကမၤဘူၣ်အီၤလၢလံာ်ဒၢ 20, တၢ်ဆိၣ်ဂ့ၤလၢလိၤလီၤ. ဘၣ်မနုၤအဃိလဲၣ်, နမ့ၢ်ကးတံာ်ဃာ်တၢ်ဆိၣ်ဂ့ၤကျဲန့ၣ်, တနံၤညါန့ၣ် တဲပှၤယကံနီၤ, no table, no blessing. Table, blessing. Thank you. အဃိဒီး ပမ့ၢ်တကတဲာ်ကတီၤစိာ်နီၤဖှိၣ်ဘၣ်သ့ၣ်တဖၣ်အံၤန့ၣ်, တၢ်ဆိၣ်ဂ့ၤကလဲၤပူၤကွံာ်ပှၤလီၤ. တမ့ၢ်ထဲလၢယသရၣ်ဟဲမး ယကွၢ်ထွဲအီၤဘၣ်. သရၣ်ဟဲအိၣ်တဂၤ, သရၣ်ဖိသးစၢ်အိၣ်တဂၤန့ၣ်, ယအးလၢပိာ်မုၣ်ကရၢခိၣ်လီၤ. ယအးလၢပိာ်မုၣ်ကရၢခိၣ်ဒီး ယစံးဘျုးသုဒိၣ်မး လၢသုကွၢ်ထွဲသရၣ်ဖိတဂၤအံၤ. ဒီးအဂၤတခါ, okay, ပဟံၣ်ဒၢးတဂ့ၤဘၣ်. ဘၣ်သံကွၢ်လိာ်သး, ဘၣ်လဲၤဖီဒုးအီၣ်သရၣ်တၢ်မနုၤစ့ဧါ, တၢ်သူၣ်အိၣ်သးအိၣ်လီၤ. ပကြၢးဟံးဃာ်ပတၢ်သ့ၣ်တဖၣ်အံၤ, ဒ်သိးပတၢ်အိၣ်ဖှိၣ်ကအိၣ်ဆံးအိၣ်ကျၢၤ, conversation with regular participants. လၢတြီၢ်ပူၤန့ၣ် တၢ်သူၣ်ဟ့သးဟ့ပာ်တီကွံာ်နီၤ, ယဆိကမိၣ်သုဝဲကိးဂၤဒဲး တမ့ၢ်လၢသုကဲယၤဘၣ်, ယဲယတကဲသုကိးဂၤဒဲးယဘၣ်, ယကဲထီၣ်မး, ဘၣ်ဆၣ်ဒီးလၢကစၢ်ယ့ၣ်ၡူးခရံာ်အပူၤန့ၣ် ပဘၣ်အဲၣ်လီၤပသးလီၤ. ဘၣ်အဲၣ်လီၤပသး, ယဲသုမ့ၢ်တအဲၣ်လီၤယသးဘၣ်ဖီ, ယဆၢလိာ်ဘၣ်အဲၣ်ကိးဂၤဒဲး, ယဆၢလိာ်ဘၣ်အဲၣ်ဝဲကိးဂၤဒဲး, အဃိဒီး conversation ပကတဲသကိးတၢ်တဂၤဘၣ်တဂၤ ပကမၤစၢၤလိာ်ပသး ဒုးသ့ၣ်ညါ, ထဲန့ၣ်မးန့ၣ် ပတၢ်အိၣ်ဖှိၣ်န့ၣ် အဂ့ၤဘၣ်ပဆူၣ်လီၤ. ဒီပုၢ်ဝဲၢ်သးဘိခဲလၢာ်, တနံၤညါန့ၣ် ပတၢ်မုၢ်လၢ် ပတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် Jesus Christ, our hope. ယ့ၣ်ၡူးခရံာ်မ့ၢ်ပတၢ်မုၢ်လၢ်န့ၣ်လီၤ. အဃိဒီးဝံသးစူၤ အီၤဟီန့ၢ်ယၤလၢအကတၢၢ်တ page တနံၤညါအံၤန့ၣ် တကလုာ်ပဒဲးလၢတၢ်ထုကဖၣ်, ပှၤသရၣ်တၢ်ထုကဖၣ်အိၣ်ခံလီၤ. အဃိဒီးပကဟ့ၣ်လီၤဝဲအဆိကတၢၢ်န့ၣ် ပဖိမုၣ်စ့ၢ်ကီးဖီ, စ့ၢ်ကီးဖီ အမိၢ်တဲဘၣ်ယၤ, ပဘၣ်သ့ၣ်နီၣ်လၢတၢ်ထုကဖၣ်, ယဆိကမိၣ်သးလၢအ baby အိၣ်လံ, ဘၣ်ဆၣ်ဒီးတမ့ၢ်လၢအ baby အိၣ်ဘၣ်, နီၢ်ကစၢ်ဒၣ်ဝဲတချုးလၢ